အိၣ်ဆူၣ်အိၣ်ချ့ကိးဂၤဒဲးနီၤ, ထံၣ်လိာ်သးဒီးယၤလၢ Karen Knowledge Talk Channel သီတဘျီလၢတနံၤညါအံၤ July 31 သီ 2026 ဟါလီၤခီတၢ်ကစီၣ်န့ၣ်လီၤ. ဒီးယဃုထၢဝဲဒၣ်တၢ်ဂ့ၢ်ခိၣ်တီတဘိအံၤန့ၣ် ပကတဲနီၤဘၣ်ဃးလၢ Middle East မ့ၢ်နီၤ, မုၢ်ထီၣ်ခၢၣ်သး, ဒီးတၢ်ကစီၣ်လၢယတဲနၢ်ညၣ်အီၤထီဘိနီၤ, ယတဲဝဲဒၣ် Ukraine တၢ်ဒုး Iran တၢ်ဒုးတခါန့ၣ်လီၤ. အဝဲအံၤလၢ အသီတနံၤကဒီး ပကတဲသးဘၣ်လၢ Middle East တၢ်ကစီၣ်န့ၣ်လီၤ. တၢ်ကစီၣ်ခိၣ်တဲတခါ ယကတဲဘၣ်လၢ အံၣ်စရ့လးမၤထီထီၣ်ဝဲဒၣ် တၢ်ဃုသ့ၣ်ညါအပတီၢ်လၢက ခးသံဝဲဒၣ် မိၢ်ကၠၤဘး, ခါမနံၤမိၢ်ကၠၤဘးတဂၤအံၤ, ဒီးခံခါတခါ ယကတဲဘၣ်ဃးလၢ Saudi Arabia အဝဲပာ်ဖှိၣ်လိာ်သးဒီးကီၢ်ခဲလၢာ်ခဲဆ့ 13 ဘ့ၣ် 14 ဘ့ၣ်နီၤ, လၢအကိးဝဲဒၣ် Maritime Defense Alliance မ့ၢ်နီၤ, လၢအဝဲသ့ၣ်ကဒီသဒၢဝဲ ကဟူးဂဲၤဝဲ ကအိးထီၣ်ဝဲဒၣ် ဘၣ်ဃးဒီး ထံဒ့စ့လၢ Hormuz မ့ၢ်ဂ့ၤ, ထံဒ့စ့လၢအဝဲပီၣ်လဲၣ်ဂီၤ ဘၣ်အါမးဒံးမ့ၢ်ဂ့ၤမ့ၢ်နီၤ. တၢ်လၢ Maritime Defense Alliance န့ၣ် အဝဲသ့ၣ်ဖီၣ်လိာ်စုမ့ၢ်နီၤ, ကဒုးအိၣ်ထီၣ်ဝဲဒၣ် coalition ဒီသိၣ်ဒီမှံၤတဖုလၢကဟံးသကိးဝဲဒၣ်မူဒါဖဲဖဲန့ၣ် လၢ Hormuz ထံဒ့စ့အတၢ်ဂ့ၢ်ကီမ့ၢ်ဂ့ၤ, ဒီးလၢအဝဲပီၣ်လဲၣ်ဂီၤ ဒီးလၢဖျိးထီၣ်ဝဲဒၣ်ဆူ ဘၣ်အါမးဒံးနီၤ, ဘျီဒ်န့ၣ် ထီၣ်ဝဲဒၣ်ဆူပီၣ်လဲၣ် Mediterranean စ့လၢပကိးဝဲဒၣ် Suez Canal ဖဲဖဲန့ၣ်မ့ၢ်နီၤ. ဒီးဖဲဖဲအံၤန့ၣ် သမူသကိးသ့ၣ် အံၣ်စရ့လးန့ၣ် တဲဝဲဒၣ်လၢတၢ်ကစီၣ်ဟဲဖျိးလီၤမ့ၢ်နီၤ, ယကသုးကီးဘၣ်အံၤတၢ်မူစဲး မုၢ်မဆါတနံၤညါန့ၣ် အကဲဝဲဒၣ် technology နီၤ, technology အဃိန့ၣ် ပှၤသူဝဲဒၣ် technology မ့ၢ် phone ဧါ မ့ၢ်အဝဲဒၣ် walkie talkie ဧါ မ့ၢ် iPad ဧါ ဘၣ်ဃးလၢ technology သ့ၣ်တဖၣ်န့ၣ် ပှၤ track လီၤပှၤသးညီမ့ၢ်နီၤ, ပှၤလၢ cyber ပတဲတ့ၢ်မးလၢ cyber မ့ၢ်နီၤ. အဃိန့ၣ် နကဃုပှၤဂ့ၢ်ပှၤကျိၤ နကဃုပှၤခီၣ်လီၢ် နကဃုပှၤကစူၤပှၤကစၢ်န့ၣ် နမ့ၢ်ဖီၣ်ဃာ် phone ဖျၢၣ်န့ၣ် ပှၤဃုနၤဘၣ်ညီညီလီၤ. နမ့ၢ်ဖီၣ်ဃာ် technology လၢလိၤတခါန့ၣ် ပှၤဃုနၤဘၣ်ညီညီလီၤ. အဃိသတးန့ၣ် အဝဲအံၤနီၤ လၢ Iran တဲဝဲဒၣ် supreme leader ခဲကဲလၢထီၣ်ဝဲဒၣ်အပၢ်အလီၢ် အဝဲ Khamenei အလီၢ် ပကိး Mojtaba တဂၤအံၤန့ၣ် အမဲရကၤမ့ၢ်ဂ့ၤ အံၣ်စရ့လးမ့ၢ်ဂ့ၤ တဲဝဲဒၣ်မ့ၢ်အမူဝဲက လၢအခီၣ်ထံးလံၤလံၤန့ၣ် တယာ်တဘၣ်ဘၣ်နီၤ, တၢ်ပှၤခးပသံအပၢ် ဒီး family န့ၣ် သံကၠီအိၣ်ဒၣ်က့ၤတဂၤ, အဝဲတဂၤန့ၣ် မ့ၢ်အလဲၤမူဒီးကကလဲၣ်, မ့ၢ်အလဲၤယါသးလၢ Russia ဟီ ပှၤတဲအမျိုးမျိုးလၢတၢ်ကစီၣ်ပူၤ, သနာ်က့မတဂၤဘၣ် confirm လၢအဝဲဟးစံၣ်ခူသူၣ်မ့ၢ်နီၤ, ပှၤဟးပာ်ခူသူၣ်အီၤ, ဖဲန့ၣ်တၢ်ဂ့ၢ်အိၣ်ဝဲဒၣ်လၢ အမဲရကၤဒီးအံၣ်စရ့လးန့ၣ် တယာ်ဝဲ မ့ၢ်အမူကနီၤ, track လဲၤလူၤ ဃုလဲၤလူၤ မ့ၢ်အအိၣ်ဖဲလဲၣ် အိၣ်လၢ Tehran မ့ၢ်အအိၣ်လၢဝ့ၢ်ဖဲလဲၣ်တဖျၢၣ်လဲၣ်, ပှၤဃုတဘၣ်ဘၣ်ဒီးအီၤန့ၣ် ခဲခဲအံၤဒ်န့ၣ် အါတက့ၢ် အတၢ်လိၣ်တၢ်လဲၤမ့ၢ်အိၣ်န့ၣ် ပျဲလီၤဝဲဒၣ်ခၢၣ်စးဒီး အဝဲဘၣ်ကွဲးလၢ liberal နီၤ, ပှၤက့ၤသူဝဲဒၣ်လၢခံလၢပျၢၤ ပှၤဘၣ်ကွဲးလၢ liberal ဒီး share တဆီတဆီကဲန့ၣ် မျိုးန့ၣ်, သုမ့ၢ်နၢ်ဟူ သုမ့ၢ်ပာ်သူၣ်ပာ်သးလၢတၢ်ကစီၣ် ဟဲဖျိးလီၤဝဲဒၣ်န့ၣ် Mojtaba ထုးထီၣ်ဝဲဒၣ် statement အမ့ၢ်အကွဲးလီၤလံဧါနီၤ, ဘျီဒ်န့ၣ် အကဲလၢ TV press လၢတၢ်ကစီၣ်ပူၤ ပှၤဖးလီၤ ပှၤတဲလီၤ ကြော်ငြာလီၤ ဖိးလီၤအုးယဲန့ၣ် မျိုးန့ၣ်, အကစၢ်န့ၣ် ပှၤထံၣ်နီတဘျီဘၣ် စးထီၣ်လၢ February 28 သီ ပှၤလဲၤခးဝဲဒၣ် အပၢ်ဖဲန့ၣ်သံတဘျီဃီ အကစၢ်တဂၤန့ၣ် ပှၤတဲအိၣ်တ့ၢ်တဂၤလီၤ ခဲကဲပှၤပာ်ထီၣ်လၢ supreme leader ယါ တဲဝဲကဲန့ၣ်, မ့တမ့ၢ်ဘၣ်န့ၣ် မ့ၢ် IRGC န့ၣ် IRGC Iran အသုးန့ၣ် ခီပညီ ပကတဲလဲၣ် ပာ်မၤအသးဒ်သိးလၢ Mojtaba တဂၤအိၣ်မူဒံးလီၤ တၢ်သံလံတတဲဝဲဘၣ်ဃီ, ဘၣ်မနုၤလဲၣ် အမဲရကၤဒီးအံၣ်စရ့လးဃုဝဲဒၣ်လဲၤကူၣ်ဒ်သိးလၢကခးဝဲ ကခးသံတဝဲမ့ၢ်နီၤ ကလဲၤ ယါလီၤဝဲခိၣ်သၣ်ဃံန့ၣ် ဃုဝဲတဘၣ်ဘၣ်. အဃိန့ၣ် ကဲတၢ်တလီၤတံၢ်တၢ်တလီၤဆဲး မ့ၢ်အမူဧါ မ့ၢ်အသံဧါတသ့ဘၣ်နီၤ, ဒ်လဲၣ်ဒ်လဲၣ် ပှၤတဂၤမ့ၢ်အိၣ်ဒံးဟီန့ၣ် ဖျါသးလၢအ regime န့ၣ် regime နီၤ, အဝဲတၢ်ပၢတၢ်ပြးအသနူတခါန့ၣ် အိၣ်ဒံးတၢ်ဖဲလီၢ်လီၢ်. အဃိသတးန့ၣ်ဒီး ဘၣ်မၤထီထီၣ်ဝဲဒၣ် ဘၣ်ဆီတလဲဝဲဒၣ်တၢ် ခီပညီ spy နီၤ တၢ်ကွၢ်ဟုၣ်ဝဲဒၣ် Mojtaba တဂၤန့ၣ်လီၤ. ဒီးဖဲအံၣ်စရ့လးတဲဝဲဒၣ် ကဘၣ်က့ၤသူဝဲဒၣ် ကဘၣ်က့ၤသူဝဲဒၣ် ခီပညီ spy နီၤ တၢ်မဲာ်ချံဒ်သိးလၢပှၤသူညီနုၢ်လၢအပူၤကွံာ်လၢ technology တအိၣ်ဒံးဘၣ်ဆၢကတီၢ်န့ၣ်, ဒ်သိးပတဲလၢညါ လၢညါန့ၣ် ပှၤမ့ၢ်သူဝဲဒၣ် ပှၤဃုပှၤဂ့ၢ်ပှၤကျိၤန့ၣ် ပှၤဃုဝဲဒၣ်လၢ တၢ်မဲာ်ချံန့ၣ် ပှၤပျဲလီၤဝဲဒၣ်တၢ်မဲာ်ချံ မ့ၢ်အမုၢ်ဧါ မ့ၢ်အခွါဘၣ်ဂၤကဲ ဝဲတၢ်မဲာ်ချံကဲမ့ၢ်ဝဲဒၣ် အဝဲအံၣ်စရ့လးကဘၣ်က့ၤသူဝဲဒၣ်လၢပှၤခူပှၤကညီအကဲတၢ်မဲာ်ချံလၢကလူၤဃုဝဲဒၣ် Iran အခိၣ် Mojtaba တဂၤအံၤန့ၣ်လီၤ. မ့မ့ၢ်လၢအသူဝဲဒၣ်လၢ cyber သူဝဲဒၣ်လၢ technology လၢဃုဝဲတၢ်လါပူၤအံၤန့ၣ် တယာ်ဘၣ်တၢ်အိၣ်ဖဲလဲၣ်ဖဲလဲၣ်မ့ၢ်နီၤ တသ့ၣ်ညါဘၣ်. အဃိန့ၣ် မ့ၢ်အတၢ်တမူလၢၤဘၣ်ဃီ မ့ၢ်အမူဧါ ဒ်လဲၣ်ဒ်လဲၣ်န့ၣ်ခဲန့ၣ် အဝဲသ့ၣ်ကပျဲလီၤဝဲဒၣ်တၢ်မဲာ်ချံလၢပှၤကညီ ကလူၤဃုဒီးဝဲဒၣ်တတုၤလၢမ့ၢ်န့ၢ်တၢ်ကစီၣ်လီၤ ကယါဒီးဝဲဒၣ် Iran ခိၣ်တဂၤန့ၣ်လီၤ. ဒီး ပမ့ၢ်ကွၢ်မ့ၢ်နီၤ လၢန့ၣ်တဒူၣ်အဒီးကူၣ်သံဝဲဒၣ် အံၣ်စရ့လးအခိၣ် အမဲရကၤအခိၣ်, ဒီးလၢအံၤတဒူၣ်အဒီးကူၣ်သံဝဲဒၣ် Iran အခိၣ်အတၢ်တဝံၤဒံးဘၣ် လူၤကူၣ်သံဒံးအဃိန့ၣ် နကူၣ်သံယကူၣ်သံလိာ်သး ပကကွၢ်စးကွၢ်, ဒီးခဲကဲအီၤဒီးမၤကဒီးသးလၢခဲကဲအဝဲ ခးဆီဒိးလိာ်သးမဟါတပျၢ်ဒီး ကဲအိၣ်ဘှံးလီၤလံ, အတဲဝဲဒၣ်က့ Pakistan ဟီဒ်န့ၣ် တဲဝဲဒၣ် တၢ်ကစီၣ်ပာ်ဖျါဝဲဒၣ်လၢ ခဲခဲန့ၣ်နီၤ, မ့ၢ်အဝဲသ့ၣ်န့ၣ် အိၣ်ဝဲဒၣ်လၢတၢ်တဲသကိးအဖၢမုၢ်ဒီး Pakistan တဲဝဲဒၣ်လၢမ့ၢ် ခဲခဲပကကျဲးစၢးဝဲဒၣ်လၢ Iran ဒီးအမဲရကၤန့ၣ် အဝဲကဟဲက့ၤကဒါက့ၤလၢတၢ်တဲသကိးလၢတၢ်မုာ်တၢ်ခုၣ်စၢၤနီၢ်ခိအသီတဘျီန့ၣ် မ့ၢ်ခဲခဲန့ၣ် ပဂဲၤလိာ်ဝဲဒၣ်သပှၢ်ကတၢၢ်န့ၣ်လီၤ. အဝဲဒၣ်လၢ Pakistan တဲဝဲဒၣ်ကန့ၣ်, အဃိသတးဖျါသးလၢအိၣ်ဘှံးနီၤ အိၣ်ဘှံးဃီလၢတၢ်ခးလိာ်သး strike လိာ်သး ဆၢကတီၢ်ဒီးအိၣ်ဘှံး, အဃိသတးန့ၣ် ပမ့ၢ်က့ၤကွၢ်လၢတၢ်ဟူးတၢ်ဂဲၤန့ၣ် အတဝံၤဒံးဘၣ်, ပမ့ၢ်က့ၤကွၢ်လၢ တၢ်ဂ့ၢ်ကီန့ၣ် တၢ်ဘှါဝံၤလၢအတဝံၤဒံးဘၣ်, ဝံၤတဝံၤန့ၣ် ခဲခဲပကတဲဝဲဒၣ်က့ ပကသုးကွၢ်ဝဲဒၣ်ဖဲကဲနီၤ Al Jazeera တၢ်ကစီၣ်ဒီး နမ့ၢ်လဲၤကွၢ်တၢ်ကစီၣ်တဘျုးခါတဲဝဲဒၣ်ကဲမ့ၢ်နီၤ, ဖဲဖဲဒီးယကဒုးနဲၣ်ဝဲဒၣ်သုလၢ ကီၢ်အိၣ်ဝဲဒၣ်ဖဲပှဲၤဘ့ၣ်န့ၣ်နီၤ သုဒွးဝဲဒၣ်နီၤ, ခဲခဲန့ၣ်နီၤ representative ကီၢ်43ဘ့ၣ် လၢ51ဘ့ၣ် ခီပညီကီၢ်51ဘ့ၣ်လၢဘၣ်တၢ်ကွဲမုာ်အဝဲပာ်ဖျါထီၣ်အသးမ့ၢ်နီၤ, လၢက ခီပညီ participate နီၤ ကမၤသကိးတၢ်, လၢအဝဲသ့ၣ်တ့ထီၣ်ဝဲဒၣ် coalition တ့ထီၣ်ဝဲဒၣ်သိၣ်မှံၤတဖုလၢ ဒ်သိးပတဲမုၢ်ကီၢ်န့ၣ် ကိးဝဲဒၣ် Maritime Defense Alliance မ့ၢ်နီၤ, သိၣ်မှံၤလၢကဒီသဒၢဝဲဒၣ် ဘၣ်ဃးလၢထံကျဲ လၢအလဲၤတရံးဝဲဒၣ်ဖဲ Hormuz မ့ၢ်ဂ့ၤ, အလဲၤတရံးဝဲဒၣ်ဆူပီၣ်လဲၣ်ဂီၤမ့ၢ်ဂ့ၤ သ့ၣ်တဖၣ်န့ၣ်မ့ၢ်နီၤ, တၢ်ခံဘိန့ၣ်လၢခဲကနံၣ်အံၤ ဘၣ်တၢ်မၤပံာ်ပူၤဝဲဒၣ်လၢ Houthis တဖုလၢ Bab al-Mandeb ဒီး Hormuz လၢ Iran မ့ၢ်ဧါ, ဒီး Saudi Arabia န့ၣ် သမူသကိးသ့ၣ် ပှၤလၢအစးထီၣ်သးခီၣ်ထံးန့ၣ် Saudi Arabia ဒီးအလီၤတံၢ်လံ, လၢအလီၢ်ခံန့ၣ် မတၤအိၣ်လဲၣ် အမဲရကၤလီၤနီၤ, အမဲရကၤဒီးကတဲသကိးတၢ်ဒီး Saudi လံ ခဲကနံၣ်န့ၣ် အမဲရကၤ try to fade မ့ၢ်နီၤ, fade away နီၤ စံးတၢ်န့ၣ် အမဲရကၤအဲၣ်ဒိးသုးကဒၢကွံာ်အသးတစဲးတစဲး ကိးဘျီဘျီဒီး ပနၢ်ဟူလၢ အမဲရကၤမၤမူဒါလီၤ အမဲရကၤဘိလီၤ အမဲရကၤဆှၢအချံလီၤ အမဲရကၤကဘှါရှဲလီၤ အမဲရကၤကအီၣ်ထီၣ်လီၤနီၤ, အမဲရကၤလဲၤလဲၤလီၤ ဒီးအဝဲဖျါသးလၢထံကီၢ်လၢအိၣ်ဝဲဒၣ်သ့ၣ်တဖၣ်န့ၣ် တဟူးထီၣ်ဘၣ်, ဒီးခဲကနံၣ် Saudi Arabia န့ၣ် တဘၣ်ဒီးအတၢ်ဝံသးစူၤနာ်က့ တအိၣ်လၢၤဘၣ်, ဘၣ်မနုၤဃိလဲၣ် လၢတတၢခါန့ၣ် အဝဲထံကျဲ marine navigation နီၤ ထံကျဲလၢအဝဲ Hormuz န့ၣ် အဘၣ်ဒိအီၤသနာ်က့ အဝဲသူဝဲဒၣ်လၢ ထံကျဲလၢပီၣ်လဲၣ်ဂီၤတဘိ လၢအဝဲဆါသိမ့ၢ်ဧါ, အတၢ်အိၣ်ဒံးတဘိဒံး ကိးညါဒံး ခဲကနံၣ်အတၢ်ပံးဝဲဒၣ်ခံဘိလၢာ်အဃိတၢ်န့ၣ် အိၣ်ဃိဒိတသ့လၢၤဘၣ်, ပှၤဂၤဘၣ်ဒိဒီးဘၣ်ဒိ လၢ Saudi Arabia ဒီးဆါသိအါကတၢၢ်လီၤ ကီၢ်လဲၢ်ကတၢၢ်လီၤ, အဃိန့ၣ် ဆ့ၣ်နီၤဆိကမိၣ်တၢ်ဘိဘိတကဲဒီးအဃိန့ၣ် ဘၣ် take action မ့ၢ်နီၤ, ဘၣ်စးထီၣ်ဝဲဒၣ်မူဒါ, ဒီးဖဲန့ၣ်ကိးဖှိၣ်ဝဲဒၣ်ထံကီၢ်နီၤ, လၢလီၢ်ခံဒီးတၢ်က join အါထီၣ်ဒံး ပတသ့ၣ်ညါဘၣ် လၢခဲကနံၣ်န့ၣ် အိၣ်ဝဲဒၣ်ထံကီၢ်မနုၤသ့ၣ်တဖၣ်လဲၣ်, လၢပကိးဝဲဒၣ် Maritime Defense Alliance မ့ၢ်နီၤအံၤ, ယထံၣ်ဝဲဒၣ်ဖဲအံၤနီၤ Turkey, Kuwait, Bahrain, Qatar, Jordan, Egypt, Pakistan နီၤ Pakistan ပၣ်စ့ၢ်ကီးနီၤ ဘျီဒ်န့ၣ် အဝဲဒၣ် Djibouti, Somalia, Bangladesh, Yemen, Sudan and Comoros နီၤ အဝဲသ့ၣ်ထံကီၢ်သ့ၣ်တဖၣ်န့ၣ် အဝဲ စဲးလီၤဝဲဒၣ်အမံၤသးလၢကကဲထီၣ်ဝဲဒၣ်တၢ်ဒီသိၣ်ဒီမှံၤတဖုအံၤလၢ ကိးဝဲဒၣ် Maritime Defense Alliance န့ၣ်လီၤ. ဒီးမၤမူဒါတၢ်မနုၤလဲၣ် ဒီးပမ့ၢ်ကွၢ်န့ၣ် Turkey ပၣ်, ဒီးပၣ်ဒီး Egypt နီၤ, Egypt နာ်က့ ဒ်သိးပတဲသးမဟါန့ၣ်နီၤ, Egypt နာ်က့န့ၣ် ဖဲလၢအဝဲအကီၢ်နာ်က့န့ၣ် drone လဲၤတုၤလံ, ဒီးခးဝဲဒၣ်ကဘီခံဘ့ၣ်လၢအဆီလီၤဝဲဒၣ်အမဲရကၤနီၣ်တယၢ်ဒ်သိးပတဲန့ၣ်မ့ၢ်နီၤ, လၢ Iran ခးအီၤန့ၣ်, အဃိသတးန့ၣ် အိၣ်ဃိဒိတသ့လၢၤဘၣ်, ပမ့ၢ်တဲခဲခဲဒုး တၢ်ဒိသူၣ်ဒိမှံၤတဖုလၢကိးဝဲဒၣ် Maritime Defense Alliance ခီဒ်န့ၣ် ပှၤကဲဘိဝဲဒၣ်န့ၣ် ကဲဝဲဒၣ် Saudi Arabia နီၤ, ဒီး Saudi Arabia န့ၣ် လၢအခီၣ်ထံးလံၤလံၤန့ၣ် တအဲၣ်ဒိးတွံၢ်နုာ်သးလၢတၢ်ဒုးပူၤဘၣ်, တအဲၣ်ဒိးတွံၢ်နုာ်ဘၣ်, ပှၤခးလီၤခးလီၤသးနာ်က့န့ၣ် အဝဲသ့ၣ်အိၣ်လၢခးဒီသဒၢတခါလီၤ. ဒီးထံဒ့စ့ Hormuz ပံၤန့ၣ် အဝဲသ့ၣ်ဂုာ်ခံဟဲက့ၤဆှၢကဒါအသိလၢပီၣ်လဲၣ်ဂီၤတခီပၤဒ်သိးပတဲန့ၣ်မ့ၢ်နီၤ, အအံၤတဘျီဒ်တွံၢ်နုာ်တတွံၢ်နုာ်ဘၣ်တွံၢ်နုာ်လီၤ, ဘၣ်မနုၤလဲၣ်တၢ် option တအိၣ်လၢၤလၢအဂီၢ်ဘၣ်. ဒီးဒ်သိးပတဲန့ၣ် အပူၤကွံာ်ခံသီအဝဲသ့ၣ်ခးဝဲဒၣ်လၢ Iran နီၤ အဝဲဒၣ်ဖီၣ်လိာ်စုဒီး မ့ၢ်တဲန့ၣ် အဝဲစးထီၣ်ဖျါထီၣ်လံမ့ၢ်နီၤ ဖီၣ်လိာ်စုဒီးအမဲရကၤ တဲသကိးဒၣ်အမဲရကၤလၢ ခးဝဲဒၣ် အဝဲ PMF နီၤ လၢ Iran ဒီးပသ့ၣ်ညါလၢအဝဲသ့ၣ်န့ၣ်မ့ၢ်ဝဲဒၣ် Iran ခၢၣ်စး အံၤဒီးအိၣ်တၢ်လီၢ်ခံ ခးဝဲဒၣ်ဒ်န့ၣ်မ့ၢ်ဧါ, အဃိန့ၣ်ဖျါရှဲရှဲလီၤ. ဒီးတမ့ၢ်ထဲခးဆၢတခါလၢၤဘၣ်က့န့ၣ် အဝဲသ့ၣ်ဟူးဂဲၤထီၣ်ဝဲဒၣ်လၢအကစၢ်န့ၣ်လၢ ကရၢကရိထီၣ်အသးဒ်သိးလၢ ကက့ၤမၤဘၣ်ဂီၢ်ဧါ ကက့ၤအိးထီၣ်က့ၤဧါ ကဘၣ်မၤကလဲၣ် ဘၣ်မနုၤလဲၣ် တၢ်အိးထီၣ်က့ၤဝဲဒၣ်ထံဒ့စ့န့ၣ် လီၤဆီဒၣ်တၢ်လၢ Hormuz န့ၣ် တမ့ၢ်တၢ်လၢအညီဘၣ်. လၢန့ၣ်တဒူၣ်နာ်က့ ဒ်သိးတဲဒီး Iran န့ၣ် တုၤလၢနသံဒၣ်လဲာ်န့ၣ် တဲဝဲဒၣ် ထံဒ့စ့န့ၣ် အက့ၤအိးထီၣ်ဝဲဒၣ်ဒ်သိးလၢညါအခီၣ်ထံးတသ့ဘၣ်. ဒီးအဝဲဖီၣ်လိာ်စုဖဲလၢကက့ၤအိးထီၣ်ကဒါက့ၤဒီး Iran တပၢ်ဘၣ်, အဝဲဒၣ်ပှၤတရၢၣ်ဂဲၤဆၢထၢၣ်ထီဒါတကိးဒီး Iran လံ, ကဲမ့ၢ်ကက့ၤအိးထီၣ်ဝဲဒၣ်လၢ ကသူအီၤဝဲဒၣ်လၢ diplomacy ဧါ, မ့ၢ်ကဘၣ်သူတၢ်ဆူၣ်ဆူၣ်ခီၣ်တကး ဘၣ်အိၣ်ခိးကွၢ်န့ၣ် တမူတကိးသ့ၣ်, ဒီးတၢ်လၢ Iran တရၢန့ၣ်န့ၣ် ဟီဒ်န့ၣ် အဝဲသ့ၣ်အီၤဒ်န့ၣ် တဲဝဲဒၣ်လၢ ထံဒ့စ့န့ၣ် တၢ်ယကဘီလဲၣ်တန့ၣ် Hormuz ထံဒ့စ့န့ၣ် ပှၤဘျီထံဂၤယကဘီ ပှၤ sanction ယၤ ပှၤစံၣ်ညီၣ်ယၤ ယလဲၤတန့ၢ်အဃိန့ၣ် သုနာ်က့လိၣ်လဲၤနီတဂၤဘၣ် ကန့ၣ်လီၤ. မ့မ့ၢ်လီၤလၢလရာ်ပူၤဒီးလီၤတကိးလီၤ ကန့ၣ် ဒီးကဲမ့ၢ်အိးထီၣ်န့ၢ်ယၤန့ၣ် သုနာ်က့လဲၤဘၣ်စ့ၢ်ကီးလီၤ. ခီဖျိသးလၢကဲကဲအဃိန့ၣ် တန့ၢ်ဘၣ်. ဒီးလၢအံၤတဒူၣ်ဘၣ်အိၣ်ခိးကွၢ်န့ၣ် ကမၤဝဲဒၣ်အပိၢ်စၢ်ကလဲၣ်, ကလဲၤဆဲးတိၢ်ဝဲဒၣ် Iran ခံကလဲၣ်, မ့ၢ်ကလဲၤမၤဝဲဒၣ်ကလဲၤဖူလဲၤဝဲအသး မ့ၢ်ကလဲၤတိၢ်ထီၣ်ဝဲခံဧါနီၤ, ကဘၣ်ကွၢ်ဒံးလၢထံဒ့စ့ Hormuz ကလဲၤကက့ၤအိးထီၣ်, ဒီးအဝဲ seriously လၢ Saudi Arabia န့ၣ် ကဘၣ်မၤဝဲဒၣ်မံၤမံၤ, ဒီးဖဲဖဲပက့ၤကွၢ်ဒီး ထံကီၢ်သ့ၣ်တဖၣ်န့ၣ်ဒီးအိၣ်ဝဲဒၣ်လၢ Persia နီၤ Gulf of Persia, ဒီးအိၣ်ဘူးဝဲဒၣ်ပှၤတရံးဖဲန့ၣ် ဒီးပမ့ၢ်က့ၤကွၢ်ဒီးလၢ Turkey ပမ့ၢ်က့ၤကွၢ်ဒီးလၢ Egypt သ့ၣ်တဖၣ်န့ၣ်ဒီး အိၣ်ဃိးဒီးလၢပလၢဂီၤလၢပလၢ Mediterranean Sea ဘၣ်, နာ်က့ဖီၣ်လိာ်စုဘၣ်မနုၤလဲၣ် အဝဲကဘၣ်အိးထီၣ်ဝဲဒၣ်ထံဒ့စ့လၢအကးဒ့ၣ်အသးခံတီၤ, တမ့ၢ်တတီၤဘၣ်နီၤ, အခီၣ်ထံးန့ၣ် စးထီၣ်သးလၢတတီၤခဲန့ၣ် အါထီၣ်အသီတတီၤလၢ Bab al-Mandeb ပတဲဝဲဒၣ်လၢပီၣ်လဲၣ်ဂီၤ Houthi ဖဲန့ၣ်မ့ၢ်နီၤ, ဒီး Yemen အီၤန့ၣ် ပတဲဝဲဒၣ် Yemen န့ၣ်လီၤဆီဆီ Houthi န့ၣ် Houthi လီၤဆီဆီ, Houthi အိၣ်လၢ Yemen ကီၢ်ပူၤ ဒ်သိးပတဲန့ၢ်သးအပူၤကွံာ်မ့ၢ်နီၤ, အဃိသတးန့ၣ် အိၣ်ဝဲဒၣ်ခံဖုလၢပှၤပၢဝဲဒၣ် Yemen န့ၣ်နီၤ, ဒီးဖဲဖဲန့ၣ်န့ၣ် ကဲ ခဲန့ၣ် ပထံၣ်ဘၣ်ဒၣ်လၢ Saudi Arabia န့ၣ် စးထီၣ်ဟူးထီၣ်လံနီၤ, ဟူးထီၣ်ဂဲၤထီၣ်လံ ဒီးကဘၣ်မၤ ကဲဘၣ်မနုၤဃိလၢဘၣ်ဟူးထီၣ်လီၤ ဘၣ်မနုၤဃိဘၣ်ဟူးထီၣ်လီၤ, ဖဲဖဲန့ၣ် တၢ်သံကွၢ်အိၣ်ထီၣ်ဝဲဒၣ်လၢ who start the war, who solve the problem, အဃိန့ၣ်န့ၣ်ကဲ when the war will end နီၤ, တၢ်ဒုး မုၢ်ဂၤစးထီၣ်တၢ်ဒုးလဲၣ်, ဒီးခဲကဲမုၢ်ဂၤဘှါတၢ်ဂ့ၢ်ကီလဲၣ်, တၢ်ဂ့ၢ်ကီန့ၣ်အရှဲလံဧါ, ဒီးတၢ်ဒုးန့ၣ်ကဝံၤဧါ, ကဝံၤကလဲၣ်နီၤ, ကဝံၤအခါဖဲလဲၣ်, ဖဲန့ၣ်သံကွၢ်မုၢ်ဂၤမ့ၢ်မးတသ့ၣ်ညါဘၣ်နီၤ, ဒီးပထံၣ်ဘၣ်လၢ အမဲရကၤသူဝဲကျဲခံဘိလီၤလီၤ, သူဝဲဒၣ်လၢ diplomacy တဲက့ၤ တဲတန့ၢ်ဘၣ်, ဒီးသူဝဲဒၣ်လၢ တၢ်ဆူၣ်ဆူၣ်ခီၣ်တဂၤခးက့ၤ တဝံၤဒံးဘၣ်, ဒီး ဒ်ခးဒ်ဘိဒီးဒ်ပူၤပူၤထီၣ်လီၤ, အဃိန့ၣ်ကဲလၢကဟးထီၣ်ဝဲဒၣ်န့ၣ် ကဟးထီၣ်ကလဲၣ်, က solve problem လၢထံဒ့စ့ ခဲခဲပှၤလၢအလဲၤခးတၢ်န့ၣ်မတၤဂၤလဲၣ် မုၢ်ကီၢ်သ့ၣ် ပတလိၣ်တဲဘၣ်, ဒီးပှၤခးတၢ်ဝံၤခဲန့ၣ် မတၤတဂၤလၢအဘၣ်ကီဘၣ်ခဲလဲၣ် မတၤတဂၤလၢအဘၣ်ကီဘၣ်ခဲလဲၣ်, ဒီးပှၤလၢအဘၣ်ကီဘၣ်ခဲအါကတၢၢ်န့ၣ်မတၤတဂၤလဲၣ်, ဒီးခဲခဲန့ၣ် မ့ၢ်မတၤတဂၤလၢ အဟူးထီၣ်ဝဲဒၣ် ဘှါရှဲအံၤဒီးဝဲဒၣ်ထံ အဟူးထီၣ်ဝဲဒၣ်သိးလၢက solve ဝဲဒၣ် problem ကက့ၤအိးထီၣ်ဝဲဒၣ်ထံကျဲတခါန့ၣ် အမဲရကၤ try ဝံၤလံ, try ဝဲဒၣ်တမီၢ်ဒီး တယာ်ဘၣ်လံ, ဟဲတၢ်ဆၢထီၣ်ကဲလဲၣ်န့ၣ် အဃိန့ၣ် ဘၣ်မၤလၢအသီတကွဲး, ဒီးအိၣ်ဝဲဒၣ်ဒီးလၢ Saudi Arabia လီၢ်ခံဒီး ဒ်လဲၣ်ဒ်လဲၣ်န့ၣ် ပှၤအိၣ်လၢပှၤအိၣ်ဘူးဝဲဒၣ်ထံကီၢ်သ့ၣ်တဖၣ်န့ၣ် ဘၣ်ဒိနးကတၢၢ်လီၤ. အဃိန့ၣ် ပှၤအိၣ်ဘူးထံကီၢ်သ့ၣ်တဖၣ်န့ၣ် အတစးထီၣ်တဒုးဘၣ်ခဲန့ၣ် အဝဲသ့ၣ်န့ၣ် လီၤပူဝဲဒၣ်လၢအခိၣ်လၢကဘၣ်မၤဝဲဒၣ်, ဒီးတၢ်လီၢ်ခံဒီးအိၣ်ဝဲဒၣ်အမဲရကၤကဟ့ၣ်ကူၣ်ဟ့ၣ်ဖးကဲ မ့ၢ်လိၣ် မ့ၢ်လိၣ် back အဒံဒါဒီးအမဲရကၤကမၤစၢၤ, သနာ်က့ဖျါသးလၢခဲခဲန့ၣ် အတမ့ၢ်ဝဲဒၣ်အမဲရကၤအမူဒါလၢၤဘၣ်, လၢကဘၣ်က့ၤဘှါရှဲဝဲဒၣ် တၢ်ဂ့ၢ်ကီလၢအကဲထီၣ်သးဖဲဖဲထံဒ့စ့မ့ၢ်ဂ့ၤ, Middle East အတၢ်ဂ့ၢ်ကီမ့ၢ်ဂ့ၤ, ဒီးလၢအဝဲပာ်ဖှိၣ်သးခဲတဒူၣ်န့ၣ် ကမၤထီၣ်ဝဲဖဲလဲၣ်တကွဲးလဲၣ်, ကမၤဖဲလဲၣ်တမျိုးလဲၣ်နီၤ, ကမၤဝဲဒၣ်လၢ diplomacy ဧါ, မ့မ့ၢ်ကမၤဝဲဒၣ်လၢတၢ်ဆူၣ်ဆူၣ်ခီၣ်တကး, အပီၢ်စးထီၣ်သးခဲခဲလီၤ. ဒ်လဲၣ်ဒ်လဲၣ်တၢ်လၢပသ့ၣ်ညါလီၤတံၢ်န့ၣ် အကဘၣ်မၤတၢ်တမံၤမံၤ, Saudi Arabia ပျဲကဲတသ့ဘၣ်, အဃိန့ၣ် မ့ၢ်ဘၣ်ခးတခါလီၤ. အဃိန့ၣ် အဝဲကတီၤထီၣ်အသုး ကတီၤထီၣ်ကဘီယူၤနီၤ, အဃိန့ၣ် မ့ၢ်ဘၣ်တဲတတဲ, တဲမ့ၢ်န့ၢ်မ့ၢ်ဘၣ်ခးတခါ ဒီးဖီၣ်လိာ်စုခီၣ်အဘ့ၣ်ပှဲၤအံၤညါ, ပၢတုၤလၢ Turkey မး, Turkey န့ၣ် အသုးဂံၢ်ဆူၣ်ဘါဆူၣ်ရၤမး, ဒီးပမ့ၢ်တဲဂံၢ်ဆူၣ်ဘါဆူၣ်ဒီးတနၢၤဒီးအမဲရကၤဘၣ်, အမဲရကၤ try ဝံၤလံ, အဃိန့ၣ် အမဲရကၤကအိၣ်ဘှံးနီတပျၢ်ဖိဧါ ကဒံကဒါနီၤ, အဃိန့ၣ် ခဲအံၤနသုမၤစၢၤဝဲဒၣ် နသုဟံးထီၣ်မူဒါဒီး စးမဲာ်ဝဲဒၣ်လၢနသုတၢ် ခီပညီ skill နီၤ, တၢ်သ့တၢ်ဘၣ်မၤသ့အသိး နဆဲးကွဲး နခီကွဲး နစံၣ်ကွၢ်လၢ ယလီၢ်တဘျီနီၤ, ကအိၣ်ဘှံးအိၣ်သးတစဲးဖိ, အဃိန့ၣ်ခဲ Saudi Arabia မၤဝဲဒၣ်လံဒီး ဖီၣ်ထီၣ်ဒီးစု ဒီးသိၣ်မှံၤကီၢ်မှံၤ ပတဲ 13 ဘ့ၣ် 14 ဘ့ၣ်န့ၣ်နီၤ, အဃိန့ၣ် တၢ်လၢပအိၣ်ခိးကွၢ်န့ၣ် ကမၤဝဲဖဲလဲၣ်တကွဲးလဲၣ်, တမၤဘၣ်တသ့ဘၣ်, ဒ်သိးပတဲန့ၣ် ဘၣ်မၤလီၤ, ဘၣ်မၤဒီးဖဲလဲၣ်တမျိုးဒီးလဲၣ်န့ၣ် Iran နာ်က့န့ၣ် တပျဲဘၣ်တပျဲဘၣ်လီၤ. အဃိန့ၣ် ဘၣ်သ့ၣ်သ့ၣ်လၢလိၤတလိၤထဲ ခဲခဲအံၤန့ၣ် အကဲထီၣ် ထံကီၢ်ဖဲန့ၣ် ကခးလီၤကဒီးသးကဒဲဒဲလၢ အဝဲအမဲရကၤကအိၣ်လၢတၢ်ကပၤန့ၣ် ကလဲၤပံးစုဒီးကကွၢ်ပာ်စၢၤတကၠိၢ်ဖိဧါ, တၢ်လီၢ်ခံဒုး ဒ်သိးပတဲန့ၣ် ကလဲၤန့ၢ်ဝဲမ့ၣ်အူလီၤ, မ့မ့ၢ်လၢအကစၢ်ဒုးလီၤဂာ်လၢတလွဲၤလၢၤဘၣ် ပိၢ်စၢ်ကဲန့ၣ်မ့ၢ်န့ၣ်, ဒီးလၢတၢ်လီၢ်ခံန့ၣ် စီၤနီၢ်ခိၣ်န့ၣ် ပှၤကျဲၤန့ၢ်အဝဲသ့ၣ်, ဒီးပမ့ၢ်ဘၣ်တဲတၢ်ကတိၤလၢလၢာ်န့ၣ် နထံဒ့စ့တခါန့ၣ် ပတတဲလၢအဝဲ Bab al-Mandeb ဘၣ် ထဲအ Hormuz Strait ခါန့ၣ် ဒ်သိးပတဲန့ၣ် who start the war, မတၤတဂၤစးထီၣ်လဲၣ်, ဒီးခဲခဲမတၤတဂၤဘၣ်က့ၤအိးထီၣ်လဲၣ်, အိးထီၣ်န့ၢ်လံဧါ တန့ၢ်ဒံးဘၣ်, အဃိန့ၣ် ကဲအမဲရကၤ try ဒီး try လံ တန့ၢ်ဘၣ် အဃိသတးန့ၣ်ဒီး ခဲခဲမတၤတဂၤ try လဲၣ်, ပထံၣ်ဘၣ်ဒၣ် Saudi Arabia ပာ်ဖှိၣ်လိာ်သးဒီးသိၣ်မှံၤကီၢ်ဘ့ၣ် 10 ဘျဲၣ် က try ဝဲဒၣ်လၢကက့ၤအိးထီၣ်ထံဒ့စ့ ပကဘၣ်အိၣ်ခိးကွၢ်ဒီးတထံၣ်ဒီး အဃိသတးန့ၣ်နီၤ တမူတကိးသ့ၣ် အဝဲအံၤလၢတၢ်ကစီၣ်ပာ်ဖျါဝဲဒၣ် သုပှၤလၢအကကွၢ်ဝဲဒၣ်တၢ်ကစီၣ်ထီဘိန့ၣ် နဆိကမိၣ်နတယာ်ဘၣ်လီၤ နပဲာ်ထံနီၤဖးဘၣ်လီၤ. ဘၣ်သ့ၣ်သ့ၣ်လၢနမ့ၢ်တကွၢ်ထီဘိဘၣ် နမ့ၢ်ဟဲကွၢ် ပၠးတီၤပၠးတီၤဒီး နတသ့ၣ်ညါအဆၢတလီၤဘၣ်ဒီး နတယာ်တဘၣ်ဘၣ်မ့ၢ်နီၤ. လၢပှၤလၢအကွၢ်ထီဘိဒီး follow တၢ်ကစီၣ်ထီဘိန့ၣ်သ့ၣ်ညါမ့ၢ်နီၤ. တၢ်ဒုးစးထီၣ်သးလၢမနုၤလဲၣ်, တၢ်ဂ့ၢ်မနုၤလဲၣ်, လဲၤတုၤဖဲလဲၣ်, ခဲကဲတၢ်ဂ့ၢ်ကီအိၣ်ထီၣ်န့ၣ် မတၤတဂၤဘှါလဲၣ်, ဘှါန့ၢ်လံဧါတန့ၢ်ဘၣ်, ခဲကဲန့ၣ် မတၤတဂၤပၣ်ဃုာ်ဂီၢ်ဃုာ်လဲၣ်, ဒီးခဲကဲန့ၣ် လီၤမၤလဲၤမၤက့ၤခဲကဲန့ၣ် ဒ်သိးပတဲန့ၣ်နီၤ, လိၤတလိၤအမဲရကၤကၢထီၣ်ခံက့ၤစုဒုဒီး အးလီၤက့ၤဝဲဒၣ်လၢပှၤအိၣ်ဝဲဒၣ်သ့ၣ်တဖၣ်န့ၣ် နသုဘှါက့ၤ နသုအိးထီၣ်က့ၤဝဲဒၣ် အဝဲက့ၤအိၣ်ဘှံးအိၣ်သါလၢအလီၢ်န့ၣ်သ့လီၤ. သနာ်က့ခဲအံၤတက့ၤဒံးဘၣ်နီၤ, ပှၤစးထီၣ်သးလီၤ ပအိၣ်ခိးကွၢ်, ဒီးအမဲရကၤကဘိဒီးအသီတဘျီဧါ တဘိဘၣ်နီၤ, မ့မ့ၢ်အကဖီၣ်လိာ်စုဒီးအဝဲတၢ်ဒုးအံၤဒီး အမဲရကၤဒီးအံၣ်စရ့လးန့ၣ် ကဘိကဒီးဝဲဒၣ် Iran အသီတဘျီဧါ. အဃိန့ၣ် ဒ်လဲၣ်ဒ်လဲၣ်ဂ့ၤအီၤဒ်န့ၣ် တၢ်ကရၢကရိလၢအဒုးအိၣ်ထီၣ်လိာ်သးတဖု ခဲကဲတဖုလၢပကိးဝဲဒၣ် Saudi Arabia မၤဝဲဒၣ် Maritime Defense Alliance န့ၣ် အနီၢ်ကီၢ်ဒီးတၢ်ပညိၣ်န့ၣ်မ့ၢ်လၢကဒုးဝဲဒၣ် Iran ဘၣ်, တၢ်ပညိၣ်န့ၣ်လၢကဃုဝဲဒၣ်ကျဲဃုဝဲဒၣ်ပိၤ, ဒ်သိးလၢ solve problem မ့ၢ်နီၤ, ဃုကျဲလၢကဘှါရှဲဝဲဒၣ်တၢ်ဂ့ၢ်ကီလၢ ထံဒ့စ့ၢ်ကီးက့ၤအိးထီၣ်ဘၣ်လၢဘၣ်ဆၣ်အဂီၢ်န့ၣ်အဃိန့ၣ် လၢအိၣ်ဒၣ်ခံဘိလီၤ. အိၣ်လၢ ထံရူၢ်ကီၢ်သဲးတဘိ, ခံဘိဘိန့ၣ်လၢတၢ်စုဆူၣ်ခီၣ်တခးလီၤ. အဃိန့ၣ် အဝဲသ့ၣ်ကမၤဝဲဒၣ်ဖဲလဲၣ်တဘိန့ၣ် ပကကွၢ်ဒီးခဲအံၤ အကခးလိာ်သး အကတဲလိာ်သးန့ၣ် ပဘၣ်အိၣ်ခိးကနၣ်ထွဲဝဲဒၣ်ခံတထံၣ်န့ၣ်လီၤ. မ့မ့ၢ်လၢအမဲရကၤဒ်မၤဝဲတဘျုးဖျၢၣ်လံဒီးပထံၣ်ဘၣ်လံ, ဒီးမၤသးအယၣ်သးအံၤတၢ်ဆိကမိၣ်အဆၢဟီထီၣ်လဲၣ် ပကွၢ်ဒီးပတယာ်ဘၣ်လံမ့ၢ်နီၤ, အိၣ်ခိးကွၢ်ဒီးလၢတဒူၣ်ကမၤထီၣ်ဝဲဒၣ်ကဲလဲၣ်မ့ၢ်နီၤ, သနာ်က့အမဲရကၤအိၣ်လၢလီၢ်ခံဒ်သိးပတဲန့ၣ်, အန့ၣ်တခါလၢတၢ်ကစီၣ်ပာ်ဖျါဝဲဒၣ်န့ၣ်လီၤ သမူသကိးသ့ၣ်နီၤ, ပိာ်ထွဲထီၣ်ခံ လၢတၢ်ကစီၣ်ခံထံၣ်လၢယတဲအီၤလၢဘၣ်ဃးလၢ Middle East န့ၣ်လီၤ. တၢ်လၢပကဘၣ် follow န့ၣ် အိၣ်ဒံးဒီဒူၣ်ဒံးတဝံၤဒံးဘၣ်မ့ၢ်နီၤ.